ယဖးပှၤကညီဖိဒိၣ်ဖးနး, ဝဲ comment လၢနခံပူၤဒီးဆူန့ၣ်ထံၣ်ဝဲပူၤဘျီလဲၣ်. တိတဲာ်ခိၣ်စီၤမ့တိ, စီၤမ့ထိ, စီၤမ့ထိဧါ. ဝဲဒၣ်န့ၣ်, ဝဲလၢဝဲ comment ဒီး comment လီၤ, ခံပူၤအိၣ်ဒီးလၢဒၣ်ဆူၣ်ဂီၤ, ယ comment လီၤ ယပျံၤလံ ယပျံၤလံ. နတပျံၤ, နမါပျုၢ်နပျုၢ်ပီၤနမါခံ နမါဖးယိၤတဘၣ်နီတဂၤ နမါတယၤနၤဘၣ် သးပှၢ်ခိၣ်. အမ့ၢ်အသိးယဖးယိၤလၢဘၣ်လီၤ. အမါသ့ၣ်ဂၤန့ၣ်, တလၢကမၤဝဲပျုၢ်ပီၤမါ. ပှၤ comment လၢယိၤကျိာ်တဂၤဒီး comment လၢတရူးကျိာ်သ့ၣ်န့ၣ်လီၤ ကဲဒၣ်ကဒ်သိးအမါဒိၣ်ဖးပယီၤဘၣ်ဖးယိၤဘၣ်. နတဲတီဟဲကိးကနၤဂၤဒီးလံဘိတိ ဘိတိတဲာ်တဂၤကိးလီၤဒၣ်. ဝဲတီၤ ဝဲအကိးနၤလၢဘ့ၣ်ဟဲခိၣ်ဖးဒိၣ်အဝဲကိးနၤ, ခိၣ်ဒိၣ်ခံသံအဝဲကိးနၤ. အဝဲန့ၣ် ဝဲလၢယိၤကျိာ်, ဟဲလၢယိၤ ကျိာ်, ဟဲလၢယိၤကျိာ်တဂၤ, အသိးဟဲလၢယိၤကျိာ်ဂၤတဲဝဲဒၣ်, နဒံၣ်ချံအိၣ်လၢနဒံၣ်ဘိဖီခိၣ်ဒီး, လၢဒိၣ်ထံဖးယိၤန့ၣ် ဖးကၠီဒီကဲ, ဖးကၠီဒီဝဲအံၤမးအံၤ, တဲဝဲယန့ၣ်တဲ, ထံခွ့ထံထီဒံး, မ့ၢ်အကးထံ, မ့ၢ်ယလၢကွဲးဝဲ, ဝဲတီၤလၢဂၤန့ၣ်ကွဲးလၢဒၣ်, ဝဲတီၤလၢဂၤကွဲးဝဲဒၣ်တိတဲာ်ဟးဒီးနၤ ခိၣ်သူတအိၣ်ဘၣ် ဝဲတဲဒၣ်နဟးဒီးထံဆူၣ်တအိၣ်ဘၣ်ဒီး, ယမ့ၢ်ယလဲၤ ယမ့ၢ်လဲၤဒိဆၢန့ၢ်သုမး ယကဆၢန့ၢ်သုလၢ်မနုၤဝဲ, ဝဲတီၤ, နမံၤဒိၣ်တဲနဘၣ်ဒုးဒၣ်နဟးဒီးဘိန့ၣ်ဖးယံာ်လံအသုးခိၣ်တိတဲာ်, ယဟးပျးဘူးဘၣ်, ဘျုးဝဲအံၤ, နဟးပျးဘူးသ့ၣ်, ပှၤတဲမ့ၢ်ကနခိၣ်ပူၤန့ၣ်ဆူၣ်ဒီး, ပှၤနကိးပဝဲတၢ်အဲၣ်နီၤ နဟးသီၣ်နကိး, ပှၤကွဲး message ဒုးဒၣ် ပှၤကွဲး comment မ့ၢ်ပှၤတယွၤ, ပှၤနးလံန့ၣ် တဲ okay တဲဝဲ, ဝဲတီၤလၢဝဲတၢ်တိတဲာ်ဒိၣ်ဟဲ အဝဲတၢ်တိတဲာ်အထံၣ်တအိၣ်ဘၣ် ဝဲ comment လီၤဝဲဒၣ်, နပှၤကညီတဂၤဒီးအထံၣ်တအိၣ်ဘၣ်သ့န့ၣ်ဧါ, ထံၣ်အိၣ်, ဒံၣ်သၣ်အိၣ်, ဒံၣ်ချံအိၣ်, အဆူၣ်အိၣ်, အဘိအိၣ်, အဆူၣ်အိၣ်, အခံပူၤဆူၣ်အိၣ်, ကတဲယၤလီၤ, ရၢနဒုးလံ, ဟဲကွဲးဆိဒီးကဒီးလံဧါ, ကွဲးဆိဒီးကွီကုၢ်ဒီးလံဧါ, ဝဲတဲန့ၣ် တၢ်ပှဲၤ comment ဒီးလါလဲၣ် တဲဝဲနထံၣ်တအိၣ်ဘၣ်မ့ၢ်နထံၣ်ဆံး တဲဝဲနထံၣ်ဆံးနနခံပူၤတဲဝဲ, ဒီးနထံၣ်မ့ၢ်ဆဲးဒီး ဟဲပျၢ်နခံပူၤမး, ပျၢ်လံ, ဝဲကွဲးဘၣ်န့ၣ်, ပှၤကညီပာ်ဆဲးဒၣ်, ကွဲး comment ပာ်ဆဲးလဲၣ်လဲၣ်, အသိးလၢအဝဲတဂၤတဲလီၤအဲၣ်ညါနီၤ တဲဝဲဒၣ် လီၤအဲၣ်နကိညါဒ်ခံပူၤကဘၣ်ဂူာ်ဖိအီၤ, ဝဲတီၤအဝဲတၢ်ဂၤဒီး comment လီၤနီၤဒီးလံ တိတဲာ်အထံၣ်တအိၣ်ဘၣ်, တဲဝဲနလီၤအဲၣ်တၢ်, နခံပူၤလီၤအဲၣ်, အသိးလၢနဂၤတဲဝဲဒၣ် တိတဲာ်ဟးဒီးန့ၣ်အိၣ်, ကအိၣ်ထဲသိးဒီးပှၤဖိသၣ်တနံၣ်ညါ န့ၣ်လီၤတီၤ နဟူတိတဲာ်, ပှၤတဲနၤ နဟးဒီးဘိလီၤဂာ်ဒီးဖိသၣ်အိၣ်တနံၣ်ဟးဒီးန့ၣ်လီၤ, နလဲၤထံၣ်ယၤ ပှၤတဲအဒူၣ်န့ၣ်, ဒီး comment ဝဲဒီးပဖးပျးနၤမး, ဒီး comment ပဖးပျးနၤမး, နဖးဘၣ် နမါဖးပျးန့ၣ်ဒီး, အမါဖးပျး, ယတဲသုလံ ကနၣ်ကီကဒီး, ပှၤလၢ comment အဒူၣ်န့ၣ် တထံၣ်ဘၣ်ထံၣ်နီတဘျီဘၣ် လၢတဲနခံပူၤဒီးအဆူၣ်အီၤမး တထံၣ်ဘၣ်န့ၣ်က့ညိပှၤကိးဂၤဒဲးအိၣ်လီၤ, နပှၤခံပူၤဒီးဆူၣ်အခါဘၣ်ပာ်ထီၣ်ဝဲ, နသးပှၢ်ဘၣ်ထီၣ်ဝဲ, ပှၤကညီတဂၤဒီး, ကအိၣ်အသးနံၣ်ကစၢၢ်လီၤဒ်မ့ၢ်ဖဲလဲၣ် ဝဲတီၤနတနီၣ်လီၤတီၤလၢညါယကျးလၢနထံဆူၣ်, ယယူထၢဒ့ပၣ်ဃုာ်နခံပူၤဆူၣ်ဒီး ထံၣ်, နလဲၤကျးဘၣ်ယထံဆူၣ်နီတဘျီဘၣ် နလဲၤကျးယထံနီတဘိဘိဘၣ်, နဟးရိၤထါဒီး, နဟးတဲယၤန့ၣ် ဘၣ်ကနၣ်ပှၤ comment ဒီးယၤယၤ တိတဲာ် do you want to buy ပျိၢ်ဝါသိ အဝဲတီၤတၢ်န့ၣ် တဲဒၣ်နဘၣ်သးပှ့ၤပျိၢ်ဝါသိဧါ, ပျိၢ်ဝါသိလၢယလိၣ်ဝဲ နဘၣ်မၤပျိၢ်ဝါသိဘၣ်. ဝဲတီၤတၢ်န့ၣ် comment လီၤဝဲဒၣ်တီၤဟ့ၣ်ပှၤနနူၤစ့တကဲးလၢ သုနိၣ်ဆ့မး သုဃုတၢ်ပာ်သုဟဲဃ့နိၣ်ဆ့လၢယၤ, ဝဲတီၤ အ comment လၢသီဂၤတဲဒၣ် နမၤပှၤပိာ်မုၣ်ဒီးရဲၣ်အဝဲတဲဒၣ်, ယကမၤဆိလၢအီၤဟီ. တဲဝဲမ့ၢ်တဲ အဝဲ ဝဲဒၣ်လၢတၢ်မဲာ်ညါ ဝဲတၢ်နအ့ပၠးနမဲာ်ဒ်သိး တထံၣ်နမဲာ်နီတဘျီလၢညါ နနိမူယၤခါန့ၣ် ကလံၤသိးအမဲာ်လၢဖီခိၣ်ဒိၣ်နီၤဘံၣ်, မ့ၢ်ဧါ, နကွၢ်လၢအ့ဝဲဒီးနမၤဖျါဒၣ်ဖီလာ်လဲၣ်လဲၣ်, တၢ်အဃိန့ၣ် အဖိအမဲာ်ထီၣ်ပှဲၤလံ, အပၢ်မဲာ်ထီၣ်ပှဲၤဒံးဘၣ်, ဒီးအခိၣ်ထံသမါဘိတပှဲၤဒံးဧါ ဝဲတၢ်ပိာ်မုၣ်တၢ်ပိာ်ခွါန့ၣ် comment ဒၣ် you beautiful so cute နဒိတၢ်ဂ့ၤဒိၣ်လီၤအဲၣ်ညါဝဲတဲဒၣ်, တၢ်ဂၤဒိတၢ်ဂ့ၤဒိၣ်အဂ့ၤဃ့အဲၣ်ယက့ၤယီၤ, ယလိၣ်ဘၣ်, ခိၣ်ဒိၣ်အဂ့ၤတလၢဃ့အဲၣ်ဒၣ်ပ့ၢ်ဘၣ်, ယလံၤတအိၣ်ဘၣ် ယအိၣ်လၢအဘိလီၤနဟါ, ယတဲပလီၢ်စိသုမး, တၢ်ပိာ်မုၣ်ဝဲ comment ဒၣ်, တိတဲနထံၣ်တဘိန့ၣ် လီၤဂာ်သးဖိခွါထံၣ်တဘိဃီ ဒီးနဟဲဒိးလီၤမး, နဟဲဒိးလီၤကၢ်ကွၢ်မး နတဲလၢ, ယထံၣ်လီၤဂာ်နဖိခွါထံၣ်နဟဲဃီ, နထံၣ်မကသီ လၢနကတဲဝဲဒၣ်လၢနဒံဘိအဘ့ၣ်တအိၣ်ဘၣ်ဒီးအဖဲးတအိၣ်ဘၣ်ဒီး, အဃိန့ၣ်တဲပျးနၤ, ယကတဲပျးသု, အသိး, လၢနတဂၤကွဲးလီၤဝဲဒၣ်လၢ လၢနဂၤကွဲးလီၤဝဲတဲလၢနထံၣ်အဖဲးတအိၣ်ဘၣ်တဝဲ, သးလၢ တၢ် comment တၢ် comment လၢတကျါဒါဝဲဒ်တၢ်ပှၤ, ဝဲတၢ်အဝဲတဲ, ဝဲတၢ်အဝဲတဲဒၣ်တဖုဒုလီၤဂီၤလံ လၢနထံၣ်ခိၣ်မီၢ် ယခါကိလၢ, ယခါသ့လံကွၢ်ဒီးအီၤ, အသိးဝဲဒီးတဲဝဲဒၣ်, နထီၣ်တဟါလီၤနတကွဲးနခံဘၣ်ဒီး နတထွါနခံဘၣ်, နဆ့ကပျး ဆ့ကပျးမ့ၢ်ဘၣ်ကဲဖိ, လၢယကွဲးလီၤဝဲလၢ, အံၤတၢ်ပှၤကွဲးလီၤထံၣ်အီၤန့ၣ် ဘၣ်ဆ့ကပျးဘၣ်န့ၣ်နၤဒီး, အဝဲတဲလၢနထီၣ်တဟါလီၤတကွဲးနခံဘၣ်ဒီးတၢ်ဝဲတဲန့ၣ် ဝဲတၢ်ယဆိကမိၣ်ဒ်တၢ်, ပှၤမ့ၢ်တဲန့ၣ်ဒီးအီၣ်ကိၣ်မုၢ်နုာ်ခါလၢ, ယကတဲပျးသု, နပှၤန့ၣ် ကးဖဲဝဲ ကးဖဲလဲၣ်, ဟ့ၣ်ယၤနူစ့တစဲးက့ၤ တိတဲာ်, ဝဲတၢ်တၢ်ကနၣ်ဃ့ဒၣ်နူစ့, အတဲဒၣ်ဟ့ၣ်ယၤနူစ့တစဲးက့ၤ တိတဲာ်, နတဲ ကးဖဲမလၢမလၢန့ၣ် ဆူညါလၢ Messenger ပူၤန့ၣ်, ယလၢစ့ဖီတၢ်နံၤဘိၣ်ကလဲၣ်, ကစၢ်, ပာ်အီၣ်တလၢလၢစ့ဖီပတီၢ်ဒံး, နမ့ၢ်ဘၣ်ကးအပှ့ၤကလဲၣ်, မနုၤလဲၣ် အကဲဒၣ်, အကဲဖဲလဲၣ်ခါလဲၣ် တိတဲာ် coffee ခါန့ၣ်, Where do you live ဒ့မုၣ်ဖိ, ဒ့မုၣ်ဖိလၢ Thailand, အဃ့ယဖိသၣ်မုၣ်တဂ့ၤ, တၢ်အိၣ်လၢ Thailand ယကစၢ်တၢ်လီၤနဟါ, အဝဲတၢ်အဝဲအကွဲးလီၤဝဲဒၣ်မူတီတီသ့ၣ်နီၣ်နၤကီးလံ, မူတီသ့ၣ်နီၣ်, အဝဲတဲဒၣ်မူတီတီသ့ၣ်နီၣ်နကီးလံ နကီးလံနထံၣ်ကီးလံယါန့ၣ် ဖဲအဝဲတဲဒၣ်တဖုနကီးလံနထံၣ်န့ၣ်, အဲၣ်ဒိး, မၤသူမၤသးလၢအဲၣ်ဒိး, နဟူလၢမၤလၢကိၣ်ဆှံ ဒ်စံသၣ်, Oh my God, ကွၢ်လၢအဲၣ်ဒိးလၢမၤလၢကိၣ်ဆှံ, ဒ်စံသၣ်, ဝဲတီၢ်တၢ်နဟးတီၢ်တဘိနၤလီၤဂာ်ဒ်စံသၣ်န့ၣ် ပှၤကိးဝဲဒ်စံသၣ်န့ၣ် လၢနတဂၤဒုးတဲဝဲဒၣ်, တမ့ၢ်ဘၣ်အံၤ ကလံၤတီၢ်အံၤ ပကဲကလံၤတီၢ် အမါသၢဂၤ ပနၢ်ဖးလၢညါနကွၢ်မုၢ်ကီး အဝဲတဲဒၣ် အသရၣ်မုၣ်ဟဲထီၣ်လံ တဲအမါသီၣ်တဂၤ အမါဒူဘှ့ၣ်ပြၣ် အမါသီၣ်ဘူၣ်ဒီဂၤလိၤ, သရၣ်မုၣ်ဟဲထီၣ် တုၤလၢအသးမုၣ်မ့ၢ်အသးမုၣ်လီၤမၢ်အတလီၤမၢ် အမါဒိၣ်န့ၣ် ဟးသီၣ်ကျီၢ်ကီကီဂၤ တၢ်ယမါဒိၣ်န့ၣ် အခိၣ်ဒိၣ်တမၤဒီး နကသီၣ်ကျီၢ် ပှၤကျီၢ်ပူၤဒီး အမုၢ်ဝါ, မုၢ်ဝါ ယကိးနၤလၢနဟူဂၤ, အတၢ်နလဲၤတုၤသရိာ်ဘျီဘျီဂၤ, နလဲၤတုၤသရိာ်ဘျီဘျီဂၤ နက့ၤအိၣ်လၢနဘီ, အဃိန့ၣ် အဝဲ အဃိသ့ အဝဲ နတဲပှၤဂ့ၢ်လီၤက့န့ၣ် ပၣ်လၢပဝဲသ့ၣ်ပာ်သ့ဧါ, သ့ၣ်ညါဒီးခဲအံၤဒွးတဘၣ်အံၤန့ၣ် ယကနၣ်တသ့, လၢနွံ လၢလါယူၤလံမး လၢညါခါတဲဘၣ်ဒီး အဝဲ နကန့ၢ်ဘၣ်တန့ၢ်ဘၣ် ယတသ့ၣ်ညါဘၣ်မး. ဘၣ်မၤသး ကနံၤနံၤပာ်သ့ၣ်သးနၤယဲတဂ့ၤဟီဒံး. Hello, hello. တၢ်ဒုးပာ်လီၤဝဲလဲၣ်မး. ပာ်လီၤလၢ အပာ်လီၤဝဲလၢ ပာ်လီၤဝဲ ဘၣ်. ပတဲနၤဒီးယၤခံဂၤလီၤ. ယကဘၣ်ဆှၢနၤ address ဒီးယၤ ပဝဲခံဂၤ ပဒိၣ်တတဲလီၤမ့ၢ်ဘၣ်, ပဒိၣ်တဲ. အါတမ့ၢ်ဘၣ်ဒီး,